ဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဒီပုၢ်ဝဲၢ်ကညီဖိလၢပိာ်ထွဲယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်, ယအိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါအံၤ အဲၣ်ဒိးပာ်ဖျါဒုးသ့ၣ်ညါဂုာ် ဒီပုၢ်ဝဲၢ်ကညီဖိကိးဂၤဒဲးနီၤ. ပာ်ဖျါထီၣ်ဝဲဒၣ်လၢ Bright နီၤ, Bright TV လၢ 14 သီဖဲမဟါမးနီၤ, တၢ်ကစီၣ်တခါယထံၣ်လၢမဟါလံ, ယဆိကမိၣ်ယကတဲဒီး မၤလဲၤမၤက့ၤ အိၣ်ဘှံးအိၣ်သါဒီးလဲၤဃုအီၣ်ဒီးလၢတၢ်ဒီး တတဲလီၤဘၣ်ဘၣ်နီၤ, တဂီၤညါအံၤ ဟဲက့ၤဝဲဒၣ်လၢတၢ်လီၢ်ခံတစဲးဖိ, အဝဲဒၣ်တၢ်ကစီၣ်တခါအံၤန့ၣ် မ့ၢ်ဝဲဒၣ်ပၢၤကီၢ်ခိၣ်ဖးဒိၣ်တဂၤ ကိးလၢ พลตำรวจเอก ทัชชัย အတၢ်ကတိၤဒီးအတၢ်ပာ်ဖျါထီၣ် အဝဲဒၣ်န့ၣ်မ့ၢ်မတၤတဂၤလီၤ. မ့ၢ်ဝဲဒၣ်ပၢၤကီၢ်တကလုာ်က့ၤ ဘၣ်ဆၣ်သနာ်က့ အဟဲဝဲဒၣ်လၢမတၤဒုလီၤ ကိးဝဲ จเร ตำรวจแห่งชาติ OK, ตำรวจ ဒီး จเร ตำรวจ န့ၣ် အလီၤဆီလိာ်သးဒ်လဲၣ် ကတဲဆိတစဲးဖိနီၤ. တၢ်လၢပၢၤကီၢ်ဒီးပၢၤကီၢ်ဝဲ အအိၣ်ဒီးလၢ จเร တဖျၢၣ်န့ၣ် အခီပညီဒ်လဲၣ်န့ၣ် အဝဲဒၣ်န့ၣ် ဟဲဝဲဒၣ်လၢသုးတကပၤနၤဧၢ, တၢ်လၢကိးဝဲဒၣ် ชั้นประทวน ชั้นนายตำรวจ တဒူၣ်န့ၣ် လီၤဆီဆီနီၤ. ဘၣ်ဆၣ်သနာ်က့ တၢ်လၢ จเร တခါန့ၣ် မ့ၢ်ဝဲဒၣ်သုးအခၢၣ်စး လၢအကလဲၤဆ့ၣ်နီၤဝဲဒၣ်လၢပၢၤကီၢ်အလီၢ်အလၤ ဒီးကဲဝဲဒၣ်သုးအခၢၣ်စးန့ၣ်သုနီၤ, နာ်က့ခီန့ၣ် အလီၢ်အလၤန့ၣ် ကိးဝဲဒၣ်လၢ ตำรวจ ယ့ၢ်လီၤ, နာ်က့ จเร ตำรวจ ဒ်သိးလၢပှၤလၢအဘၣ်ထွဲဘၣ်ဃးဒီးသုးယဲဒီး ပၢၤကီၢ်က့ၤန့ၣ်န့ၣ် အဝဲဒၣ်န့ၣ် ဟဲပာ်ဖျါထီၣ်ဝဲဒၣ်နီၤ, ကတိၤပာ်ဖျါထီၣ်ဝဲဒၣ် ဘၣ်မတၤဒ်လဲၣ်, အဝဲ တၢ်လၢ พลตำรวจเอก ทัชชัย လၢအမ့ၢ်ဝဲဒၣ် အိၣ်ဝဲဒၣ်လၢ สำนักงานตำรวจแห่งชาติ ဘၣ်ဃးလၢ จเร ตำรวจ တကပၤ ပကတဲမးလၢသုးအခၢၣ်စးလီၤ. ကဲသုးက့ၤတဝၢ် ကဲပၢၤကီၢ်က့ၤတဝၢ် ပှၤတဒူၣ်န့ၣ်နီၤ, ပှၤတၢ်ကရၢကရိအမျိုးအါမးလၢကီၢ်ကၠီၣ်သဲၣ်ပူၤ တဲခဲလၢာ်တဲတသ့ဘၣ်. အဃိသတးန့ၣ် အဝဲမ့ၢ်ဝဲဒၣ် ကၠီၣ်တဲၣ်ကိးဝဲ ผอ. နီၤ, ผู้อำนวยการ တၢ်လၢ ผู้อำนวยการ ဒီးအခိၣ်လီၤနီၤ, ဘၣ်ဃးလၢပှၤထီဒါဝဲဒၣ်တၢ်ဆါအီၣ်ပှၤကညီ လၢပၢၤကီၢ်အရ့အရူဒိၣ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. ဒီးမ့ၢ်စ့ၢ်ကီးပှၤလၢအဘၣ်မူဘၣ်ဒါလၢကမၤလီၤမၢ်ကွံာ် ဘၣ်ဃးလၢပှၤသိအီၣ်ဝဲ technology လၢအတဘၣ်ပူၤဘၣ်ကျဲဘၣ်သ့ၣ်တဖၣ် အဃိသတးန့ၣ် အဝဲဟဲပာ်ဖျါထီၣ်ဝဲနီၤ, တၢ်ကစီၣ်ခါတထီဘၣ်နီၤ, ကစၢ်အဝဲဒၣ်ဟဲတဲလီၤဝဲဒၣ်လၢကစၢ်, ပာ်ဖျါထီၣ်ဝဲတဲဝဲဒၣ်ကအံၤ တၢ်ဃုသ့ၣ်ညါခဲလၢာ်ခဲဆ့ အခါအံၤန့ၣ် တၢ်ကစီၣ်လၢရၤမတံန့ၣ် အမံၤဒိၣ်မ့ၢ်ယၤ တဲဝဲ လၢကီၢ်ပယီၤသ့ၣ်တဖၣ်လၢတာချီလိတ်မတၤဒ်လဲၣ် လၢလါအီၤ လၢ Cambodia မတၤသ့ၣ်တဖၣ်န့ၣ် အဝဲပှၤလၢအဘၣ်တၢ်ဆါအီၣ်နီၢ်ကီၢ်ကၠါ တဲာ်တဲာ်တၢ်လံၣ်အီၤမး, တၢ်လံၣ်အတၢ်ဆါသ့ၣ်ညါဘၣ် ပကပာ်ဖှိၣ်မးတပူၤဃီ, အအိၣ်ဝဲ 1% လီၤ. အခီပညီန့ၣ် ပှၤကညီအဂၤ 100 န့ၣ် ပှၤလၢအဘၣ်တၢ်လံၣ်အီၤန့ၣ် အိၣ်ထဲတဂၤလီၤ. အကါဃၢၤတဒူၣ်န့ၣ် အဝဲဒၣ်အိၣ်ဒီးသးလၢကစၢ်အဲၣ်ဒိးလဲၤမၤလဲၤဖံးတၢ် မုၢ်တနံၤဘျီဒီး မ့ၢ် ကလဲၣ်သ့ၣ်ညါဘၣ် လၢတၢ်အမံၤအဖီခိၣ်ဒီး အဝဲကိးသထီထီၣ်ကဒါက့ၤဝဲ, ဘၣ်ဆၣ်သနာ်က့ ပသမံသမိးဝဲဒၣ်လီၤတံၢ်လီၤဆဲးဒီးတၢ်အနံၣ်ပှဲၤလါပှဲၤအံၤန့ၣ် ပဃုသုးသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပှၤကညီန့ၣ် လၢထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ အါတက့ၢ်အနီၢ်ကစၢ်ပာ်ဖျါထီၣ်ဝဲဒၣ်လၢ အဲၣ်ဒိးလဲၤဝဲဒၣ် ကမၤတၢ်တမံၤမံၤလၢ တၢ်တူၢ်ဘူးတူၢ်ငါလၢတၢ်မုၢ်ကျိၤဝဲၤကွာ်တခါခါ, မ့မ့ၢ်လၢတၢ်ဆါအီၣ်ဒီးတၢ်လံၣ်အီၣ်ဒ်သိးတၢ်ကစီၣ်ပာ်ဖျါထီၣ်န့ၣ် တဲဝဲတမ့ၢ်ဘၣ်. ထဲ 1% တမ့ၢ် 10 ဘၣ်နီၤ, အဂၤ 100 န့ၣ် အကဘၣ်ဖုးတၢ်လံၣ်ထဲတဂၤလီၤ. ကါဃၢၤဒူၣ်န့ၣ် အကစၢ်တၢ်အဲၣ်ဒိးလဲၤဝဲဒၣ်ခဲလၢာ်ခဲဆ့, ဒီးပကထံၣ်ဘၣ်က့ၤနီၤ လၢ တၢ်ကစီၣ်လၢရၤမတံပာ်ဖျါထီၣ်ဝဲဒၣ် တၢ်ကစီၣ်လၢ ထံဆၢကီၢ်ဆၢတၢ်ကစီၣ်နီၤ တဲဝဲဒၣ် ပှၤသ့ၣ်တဖၣ်န့ၣ် ထဲလၢပှၤပိာ်မုၣ် လၢအလဲၤမၤတၢ်လၢတၢ်ကလုာ်ကလိၤလီၢ်လၢ အဝဲဒၣ်တၢ်ဒိလုၢ်ဒိဖဲလီၢ်ဒီး ကမၤတၢ်ကလုာ်ကလုာ်လၢခးရၤအိၣ်က့ၤမတၤဒ်လဲၣ်န့ၣ် အအိၣ်အဂၤ 700 လၢ ပှၤမၢဟးက့ၤဃီၤကဒါက့ၤ နထံၣ်ဧါန့ၣ် ကစၢ်အဲၣ်ဒိးလဲၤလီၤ ပှၤတဒူၣ်န့ၣ် တနီၤနီၤ မုၢ်ဟါလီၤလဲၤ လဲၤဃီ မုၢ်ဂီၤခီ ဟးက့ၤ ဒီးအိၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢ ပှၤလၢ ယိၤကီၢ်တပၤ ပတဲမး ကီၢ်ကၠီၣ်တဲၣ် အတၢ်စုလီၤဃုာ်လၢတၢ်သၢပှၤကညီ, တၢ်န့ၣ် တၢ်ဃုကျဲဒီးတၢ်လဲၤအိၣ်ဝဲဒၣ်လၢ အဝဲကဘီယူၤကြီဒီးတၢ်ဆှၢဃီၤဝဲ, ခံမံၤတမံၤန့ၣ် တဲဝဲဒၣ် ဘၣ်ဃးလၢကၠီၣ်တဲၣ်ကိးဝဲ บัญชีม้า လၢအိးထီၣ်ဝဲဒၣ် book bank ဒီးမၢပှၤဆွံလီၤစ့လၢ အ book bank ပူၤဒီး ပှၤဆွံလီၤဝဲဝံၤဒီး အဝဲဘၣ်ထုးထီၣ်က့ၤဟ့ၣ်ကဒါက့ၤပှၤကစၢ် ပှၤလိၣ်ဘၣ်သိအီၣ်နာ်က့ပှၤငါအီၤ, အဝဲန့ၣ်မ့ၢ်ယိၤအတၢ်မၤ ဒီးတနီၤလဲၤမၤတၢ် လၢတၢ်ဒိးန့ၢ်တၢ်ဘူးတၢ်လဲအါ တဲဝဲဒၣ်ဒ်န့ၣ်, ဒီး ပၢၤကီၢ်ခိၣ်တဂၤဘၣ်ဃးလၢ သုးအခၢၣ်စးလၢပကိး ကရ့ ตำรวจ တဂၤအံၤနီၤ ထးဆါတဂၤအံၤ ပာ်ဖျါထီၣ်ကဒီးဝဲဒၣ် ခဲကီၢ်လၢ Monday 17 သီန့ၣ် ပကအိၣ်ဖှိၣ်သကိး ခဲတဆ့ၣ်တနံၤ ပကအိၣ်ဖှိၣ်သကိးဒီး ပကဃုကျဲလၢကတူၢ်လိာ်က့ၤ ပှၤလၢ အလဲၤအိၣ်လၢရၤမတံ အအိၣ်လၢလဲၤလၢလီၢ်လၢ အကဟးက့ၤဃီၤလၢကီၢ်ကၠီၣ်တဲၣ်ပူၤ ကီၢ်ကၠီၣ်တဲၣ်ကဘၣ်တူၢ်လိာ်န့ၣ် ပကဘၣ်တူၢ်လိာ်အီၤဒ်လဲၣ်ဒီး ပကမၢလီၤက့ၤစ့ၢ်ကီးဒီးအမီၤသီရူလၢကီၢ်ကၠီၣ်တဲၣ်ပူၤ လၢကတူၢ်လိာ်အထံဖိကီၢ်ဖိန့ၣ်လီၤ. OK နီၤ ဝဲဒၣ် ပှၤလၢဖိသၣ်သီၣ်စဲးဖိဒီး ယမၢအိၣ်ဘှီၣ်စဲး တၢ်လိာ်ကွဲတၢ်ဖီလာ်သီၣ်ဒိၣ်လဲၣ်စဲးဖိနီၤ, ဒီး မီၤသီရူအခၢၣ်စး အကဘၣ်ဟဲကၠိက့ၤဝဲဒၣ် အထံဖိကီၢ်ဖိမး မ့မ့ၢ်လၢတရူးဒီးတရူးအမီၤသီ ပကိးလၢ ทูต ကလူးသ့ၣ်တဖၣ်, တၢ်လၢ ทูต န့ၣ် ပကိးမးလၢကလူး ตัวแทน အခၢၣ်စးလၢထံကီၢ်တဘ့ၣ်ဒီးတဘ့ၣ်, မ့မ့ၢ်လၢ Africa မ့မ့ၢ်လၢ Kenya မတၤဒ်လဲၣ်န့ၣ် အဝဲဒၣ်အမီၤသီရူန့ၣ် အိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤ ကိးခါဒဲးလီၤ. အဃိန့ၣ် ကအိၣ်ဖှိၣ်သကိးဒီး မီၤသီပှၤဘၣ်မူဘၣ်ဒါဝံၤဘျီဒီး ကတဲကဒါဒီး ကတူၢ်လိာ်, အဝဲဒၣ်စံးဝဲဒၣ်လၢ ထံဝဲတပၤလၢရၤမတံန့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ် ကတဲာ်ကတီၤန့ၢ်ပှၤလံ, လၢကဆှၢဃီၤန့ၢ်ပှၤဘၣ်ဆၣ်သနာ်က့ ပဝဲဒၣ်ခီဖျိလၢပတူၢ်လိာ်တသ့ဒံးဘၣ်န့ၣ် ပတၢ်အိၣ်ဖှိၣ်ဆၢတဲာ်န့ၣ် တဖျါထီၣ်ဒံးဝဲဘၣ်. အဃိသတးန့ၣ် ပတၢ်အိၣ်ဖှိၣ်ဆၢတဲာ်မ့ၢ်ဖျါထီၣ်ဒီး တဘျီဃီဃီန့ၣ် ပကတူၢ်လိာ်က့ၤအီၤဒီး ပကဆှၢအီၤဆူ ဝ့ၢ်ဘီကီးပူၤဒီး ကဆှၢက့ၤလၢအကစၢ်အထံအကီၢ်ဒၣ်ဝဲန့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ် ပၢၤကီၢ်ခိၣ်တဂၤလၢအမံၤလၢထးဆါ လၢသုးအခၢၣ်စးဒီးပၢၤကီၢ်အခၢၣ်စး အဝဲဒၣ်အနၢ်ပၢၢ်တၢ်ခဲလၢာ်လီၤ. အနၢ်ပၢၢ်ဝဲ ဘၣ်မတၤဒ်လဲၣ်, ပှၤလၢမ့ၢ်တသ့ၣ်ညါတၢ်ကစီၣ်ကရီ မ့ၢ်တသ့ၣ်ညါတၢ်မ့ၢ်တၢ်ဘၣ် အတဲဝဲတဘူၣ်ဘၣ်လၢ ပှၤအဂၤ 100 န့ၣ် အိၣ်တဂၤလီၤလၢတၢ်လံၣ်အီၣ် ဘၣ်တဘၣ်တအိၣ်ဘၣ်. အကစၢ်မိၣ်သးလဲၤမၤတၢ်လီၤ. အဃိသတးန့ၣ် ဟ့ၣ်ဝဲတၢ်ဒိဒ်သိးလၢ တရူးအ ခွါဂဲၤဒိတဂၤန့ၣ် တၢ်တဂၤန့ၣ် ကမ့ၢ်ဘၣ်ဖုးသ့နီၤ တဲဝဲဒၣ်ဒ်န့ၣ်. အဃိန့ၣ် မ့မ့ၢ်လၢကါဃၢၤတဒူၣ်န့ၣ် မျးကယၤဃၣ်ဃၣ်လၢအကစၢ်ဃုထၢဝဲဒီး လဲၤမၤတၢ်တၢ်လီၢ်တၢ်ကျဲလၢ အဲၣ်ဒိးဒိးန့ၢ်စ့. မုၢ်တနံၤ မၤတၢ်ဖံးတၢ်ဒီး ပဟ့ၣ်တၢ်ဒိမ့ၢ်တန့ၢ်ဒ်သိးအတၢ်အၢၣ်လီၤဘၣ်ဒီး အတၢ်ထီၣ်ဒ့ၣ်ထီၣ်ကမၣ်သ့ၣ်တဖၣ်န့ၣ်ဒီး အဝဲကဲထီၣ်ဝဲတၢ်ကီတၢ်ခဲ တၢ်သူအီၣ်စွဲအီၣ်သ့ၣ်တဖၣ်န့ၣ် အလုၢ်ပှ့ၤဒိၣ်မး တၢ်လၢ တၢ်လီၢ်တၢ်ကျဲ စံးဝဲယဲဟီၣ်ကဝီၤလီၢ်သ့ၣ်တဖၣ်န့ၣ် မ့မ့ၢ်ပိာ်ခွါန့ၣ် တၢ်ကလုာ်ကလိၤဒီးမး နကဘၣ်တူၢ်လိာ်သးနစ့မး အိၣ်တဘျုးကပၤ အဝဲဒၣ်ခါတတဲဝဲဘၣ်နီၤ ယတဲအါထီၣ်တၢ်လီၤ. အဃိသတးန့ၣ် အဝဲဒၣ်အံၤ ပာ်ဖျါထီၣ်မး မ့ၢ်ပၢၤကီၢ်ခိၣ်တဂၤ တၢကတၢၢ်တဂၤလၢ ကီၢ်ကၠီၣ်တဲၣ်ခၢၣ်စးလၢအပာ်ဖျါထီၣ်တၢ်မ့ၢ်တၢ်တီ လၢတဲဝဲဒၣ်လိၤလိၤလီၤ. မျးကယၤန့ၣ် ထဲတဂၤလီၤ 1% လၢအကဘၣ်တၢ်လံၣ်အီၤ ကါဃၢၤရၢန့ၣ် အကစၢ်အဲၣ်ဒိးလဲၤဝဲဒၣ်ဒီးလီၢ်ကီကျိၣ်စ့ ဒီးအဲၣ်ဒိးမၤမုၢ်ကျိၤဝဲၤကွာ်လၢ အလဲၤထီၣ်လဲၤထီန့ၣ်လီၤ. အဝဲဒၣ်တဲဝဲဒ်န့ၣ်နီၤ တၢ်တူၢ်ဘူးတူၢ်ငါမး. အဝဲအံၤမ့ၢ်တၢ်ကစီၣ်တခါလၢ Bright TV ပာ်ဖျါထီၣ်ဝဲဒီး ပၢၤကီၢ်ခိၣ်တဂၤလၢအမ့ၢ်သုး အခၢၣ်စးဒီးပၢၤကီၢ်ခၢၣ်စး ဟဲပာ်ဖျါထီၣ်ဝဲဒၣ်ဒီးဟဲတဲဂ့ၤဒီပုၢ်ဝဲၢ်ကညီဖိသ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲဧါ.